တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ, လၢပကမၤလိသကိးဝဲဒၣ်အိၣ်ဘှံးနံၤတၢ်မၤလိအကတီၢ်နၣ်ရံၣ်ခဲအံၤလီၤ. ပတုၤဃီၤဝဲဒၣ်လၢတၢ်မၤလိ 11, ဒီးတၢ်မၤလိတနွံညါအံၤ အခိၣ်တီမ့ၢ်ဝဲဒၣ် မုၢ်နံၤခံကတၢၢ်အတၢ်လီတၢ်ဝ့ၤတဖၣ်. တနွံညါအံၤတၢ်မၤလိ တၢ်ကလုၢ်ထူ အခိၣ်တီ ပထံၣ်ဘၣ်လၢ 2 ကရံၣ်သူး ခိၣ် 11 အဆၢဖိ 14 ဒီး 15 လီၤ. ဒီးပကမၢကမၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်အကစၢ်ဒၣ်လဲာ် လိၤလဲအသးလၢတၢ်ကပီၤအကလုၢ်လီၤ. မၤသးဒ်န့ၣ်ဒီး, အခ့အပှၤတဖၣ် မ့ၢ်ပျိာ်လဲအသးလၢတၢ်တီတၢ်လိၤအခ့အပှၤဒီး, တမ့ၢ်ဘၣ်တၢ်ဒိၣ်တၢ်မုၢ်ဘၣ်. အဝဲသ့ၣ်အကတၢၢ်ကမ့ၢ်ဝဲဒ်အတၢ်မၤအသိးန့ၣ်လီၤ. 2 ကရံၣ်သူး ခိၣ် 11 အဆၢဖိ 14 ဒီး 15 န့ၣ်လီၤ. တချုးလၢပျဲဆူညါပဃ့တၢ်ဆိၣ်ဂ့ၤ. မူလၢထူလၢယိာ် အိၣ်လၢမူခိၣ်ပၢ်စီဆှံယွၤကစၢ်ဧၢ, ပစံးဘျုးနၤဒိၣ်မး အဂ့ၢ်ဒ်လဲၣ်နအိၣ်ဒီးပှၤ, နဟ့ၣ်ပှၤတၢ်ခွဲးတၢ်ယာ်ကဒီးတဘျီလံ, လၢပကမၤလိသကိးဝဲဒၣ်အိၣ်ဘှံးနံၤတၢ်မၤလိလီၤ. ဒီးအိၣ်ဘှံးတၢ်မၤလိလၢပကစံးတိၤသ့ၣ်တဖၣ်အံၤ, တမ့ၢ်ဒၣ်ဝဲလၢပနီၢ်ကစၢ်ဒၣ်ဝဲတဂ့ၤ, မ့မ့ၢ်တခီဟဲခီဖျိနၤ, လူလီၤဘၣ်သုးမုၢ်စီဆှံကမၤစၢၤပှၤ, ကမၤစၢၤစ့ၢ်ကီးပှၤလၢ ဒိကနၣ်တၢ်သ့ၣ်တဖၣ်ကိးနီၢ်ဒဲး ကဒီးန့ၢ်ဘၣ်စ့ၢ်ကီးနီၢ်သးတၢ်ဂံၢ်တၢ်ဘါ ထူးထီၣ်သ့န့ၣ်မၤစၢၤဘၣ်န့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤအဃိဃ့သးကညီၤနၤလီၤ. အိၣ်လၢမူခိၣ်ပၢ်စီဆှံယွၤပကစၢ်ဧၢ, အၤမ့ၣ်. ဂ့ၤလံ ခဲအံၤပကလဲၤဆူမုၢ်ခီၣ်ထံးနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ အိၣ်ဘှံးခူသူၣ်သနူ, လၢကလၤဝါကျိာ်န့ၣ်ကိးဝဲဒၣ်လၢ Mystic Season. တၢ်ကတိၤတဖျၢၣ်အံၤန့ၣ် အမ့ၢ်ဝဲဒၣ်တၢ်ကတိၤတဖျၢၣ်လၢအထၢဖှိၣ်ဝဲဒၣ်တၢ်ဆိကမိၣ်ဒီဒူၣ်န့ၣ်လီၤ. မ့ၢ်ကွၢ်လၢတၢ်ဘူၣ်တၢ်ဘါတကပၤအီၤဒ်န့ၣ် အကဲဝဲဒၣ် ပှၤကညီအတၢ်ပာ်ဖှိၣ်ထီၣ်အသးဒီးတၢ်သူတၢ်ပိာ်, အဒိ ပကဲပှၤကညီ, ပကဒုးဂဲၤဆၢထၢၣ်သမူထီၣ်က့ၤပှၤသံန့ၣ်တသ့ဘၣ်, ပကမၤဘျါက့ၤပှၤဆါတတူၢ်ကလာ်န့ၣ်တသ့ဘၣ်, ပကနီၣ်ဟးထီၣ်တၢ်ဝံတၢ်နါန့ၣ်တသ့ဘၣ်. ဘၣ်ဆၣ်သနာ်က့န့ၣ် ဖဲပအိၣ်ဒီးတၢ်စိတၢ်ကမီၤလၢ ပနီၣ်ဟးထီၣ်တၢ်ဝံတၢ်နါ, ပဒုးဂဲၤဆၢထၢၣ်သမူထီၣ်က့ၤပှၤသံ, ပမၤဘျါက့ၤပှၤဆူးပှၤဆါသ့အခါန့ၣ်ဒီး ပှၤကညီတဂၤအံၤအိၣ်ဝဲဒၣ်တၢ်စိတၢ်ကမီၤလၢအဘၣ်ဃးဒီးယွၤန့ၣ်လီၤ. ဖဲအံၤန့ၣ် တၢ်ကတိၤတဖျၢၣ်အံၤန့ၣ် အဲၣ်ဒိးတဲဘၣ်သးဝဲဒၣ်တၢ်တခါန့ၣ်လီၤ. မ့ၢ်ဝဲဒၣ်တၢ်ကတိၤတဖျၢၣ်လၢ အနီၢ်ကစၢ်ဒၣ်ဝဲန့ၣ် တမ့ၢ်တၢ်အၢတၢ်သီဘၣ်. ပမ့ၢ်ကွၢ်လၢလံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ်မၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် ကလဲၤနီၣ်ဟးထီၣ်တၢ်ဝံတၢ်နါ, ကမၤဘျါက့ၤပှၤဆါ, ဒုးဂဲၤဆၢထၢၣ်သမူထီၣ်က့ၤပှၤသံသ့ၣ်တဖၣ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ်န့ၣ်မၤဝဲဒၣ်လီၤ. တၢ်မၤလိအီၤဒ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲပှၤကညီတဂၤအံၤ အဒိးန့ၢ်ဘၣ်တၢ်စိတၢ်ကမီၤ ဒီးမၤသကိးတၢ်ဒီးတၢ်သူတၢ်ပိာ်အခါန့ၣ် ဖဲအဝဲသ့ၣ်ဆီတလဲက့ၤ ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်ဒီး အကဲဝဲဒၣ်တၢ်လီၤပျံၤလီၤဖုးဖးဒိၣ်တခါန့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဖဲမးသဲခိၣ် 7 အဆၢဖိ 21 တုၤလၢ 27 န့ၣ် ပကထံၣ်ဘၣ်ဖဲန့ၣ်. ယအဲၣ်ဒိးဖးဆူယဲ မးသဲခိၣ် 7 အဆၢဖိ 21, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. ဖဲအံၤန့ၣ် ပတတဲလၢ ပှၤသူခိၣ်ဖိတၢ်ဘူၣ်တၢ်ဘါဘၣ်, တၢ်ဘူၣ်တၢ်ဘါအဂုၤအဂၤဘၣ်, လၢခရံာ်ဖိအတၢ်ဘူၣ်တၢ်ဘါအပူၤန့ၣ်လီၤ. ပကနၢ်ဟူဘၣ်ဒီးပကထံၣ်ဘၣ် ပှၤသူဝဲဒၣ်ကစၢ်ယ့ၣ်ၡူးခရံာ်အမံၤ ဒီးနီၣ်ဟးထီၣ်ဝဲဒၣ်တၢ်ဝံတၢ်နါ, ဒီးမၤဘျါက့ၤပှၤဆါ ဒီဒူၣ်န့ၣ်လီၤ. သနာ်က့န့ၣ် အဝဲသ့ၣ်တၢ်အိၣ်မူဒီးအဝဲသ့ၣ်တၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်ဘၣ်ထွဲလိာ်သးဒီးယွၤကလုၢ်ယွၤကထါ. ပကဆဲးဖးဒီးဖဲအဆၢဖိ 22 ဒီး 23 န့ၣ်, တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်ဧါ. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. မုၢ်ကအိၣ်ဝဲတနံၤ ယွၤကစံးဆၢပှၤသ့ၣ်တဖၣ်အံၤ လၢယွၤတသ့ၣ်ညါအဝဲသ့ၣ်ဘၣ်. အဝဲသ့ၣ်အီၤကတဲဝဲဒၣ်, ပမၤတၢ်လီၤလးလၢနမံၤလီၤ, ဘၣ်မနုၤအဃိလၢနတသ့ၣ်ညါပှၤဘၣ်လဲၣ်. ဒီးပကဆဲးကွၢ်ဒီးလၢအဆၢဖိ 24 ဒီး 25 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂီၢ်န့ၣ်လီၤ. ပှၤတဂၤလၢ်လၢ်လၢနၢ်ဟူယွၤကလုၢ်ယွၤကထါ ဒီးတိၢ်န့ၢ်ဖံးဃာ်ဝဲဒၣ် ယွၤကလုၢ်ယွၤကထါန့ၣ် အလီၤဂာ်ဒ်သိးဒီး ပှၤသူၣ်ထီၣ်အဟံၣ်လၢလၢၢ်ခိၣ်န့ၣ်လီၤ. တၢ်လ့ပစီတၢ်မၤကွၢ်ဘၣ်န့ၣ်ဒီး အတလီၤဃံၤဘၣ်. စံးတၢ်န့ၣ် အတၢ်စူၢ်တၢ်နာ်န့ၣ် တဟးဂူာ်ဟးဂီၤဘၣ်, တလဲၤသးကဒံကဒါဘၣ်. တၢ်မၤလိတနံၤညါအံၤအီၤန့ၣ် အိၣ်ဝဲဒၣ်တၢ်သံကွၢ်တခါ, ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ပတၢ်ဆိကမိၣ်သ့ၣ်တဖၣ်လၢထီဒါလိာ်သးဒီးယွၤအကလုၢ်ကထါသ့ၣ်တဖၣ်န့ၣ် မ့ၢ်ပကတြီဆၢအီၤဒ်လဲၣ်ဃီလဲၣ်. ဘၣ်မနုၤဃိလဲၣ်န့ၣ် ပကနၢ်ဟူဘၣ်ပှၤအါဂၤစံးဝဲဒၣ်, မ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်ဘၣ်လီၤ. ကွၢ်လၢနအဲၣ်ဒိးမၤတၢ်တမံၤတမံၤန့ၣ် နမၤတၢ်န့ၣ်လီၤ. ယွၤန့ၣ်နၢ်ပၢၢ်ပတၢ်အိၣ်သးသ့ၣ်တဖၣ် ဒီးကပျၢ်က့ၤဝဲဒၣ်ပတၢ်ကမၣ်န့ၣ်လီၤ. ပတလိၣ် တိၢ်န့ၢ်ဖံးဃာ်အတၢ်သိၣ်တၢ်သီဘၣ်, ပမ့ၢ်နာ်ယွၤန့ၣ်ဘၣ်လီၤ. တၢ်အဝဲအံၤန့ၣ်မ့ၢ်ဝဲဒၣ်တၢ်လီၤပျံၤလီၤဖုးဖးဒိၣ်လၢပဂီၢ်လီၤ. ဒီးပှၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်ဒိးန့ၢ်ဝဲဒၣ်မုၣ်ကီၤလံၢ်အတၢ်လီၢ်တၢ်ဝ့ၤ, အဝဲသ့ၣ်အိၣ်ဝဲဒၣ်လၢမုၣ်ကီၤလံၢ်တၢ်လီၢ်တၢ်ဝ့ၤအဖီလာ်အဃိန့ၣ်လီၤ. ယနာ်ယဲလၢတၢ်မၤလိတနံၤညါအံၤ ကကဲဝဲဒၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. ဂ့ၤလံ, ခဲအံၤပကလဲၤက့ၤဆူ အိၣ်ဘှံးနံၤတၢ်မၤလိ မုၢ်ခံနံၤ အခိၣ်တီန့ၣ် တဲဝဲဒၣ်လၢ ဘူးကတုၤလၢတၢ်သံအတၢ်လဲၤခီဖျိ ဖဲအံၤ ပနၢ်ဟူဝဲဒၣ်လၢခ့ခါဆၢကတီၢ်ခဲအံၤအါမး, ပှၤတဲအါလိာ်သးတၢ်လၢ ပှၤသံမ့ၢ်ဝံၤန့ၣ် အကလၤန့ၣ်အိၣ်မူဒံး, ဒီးအကလၤန့ၣ်တအိၣ်မူဘၣ်, တၢ်တဲလၢဃိာ်လိာ်သးအိၣ်လီၤ. ဖဲအံၤပကထံၣ်ဘၣ်သရၣ်တဂၤပာ်ဖျါဝဲဒၣ်လၢအတၢ်မၤလိ အဃုမၤလိဝဲဒၣ်တၢ်ဂ့ၢ်တခါအံၤ လၢ 5 နံၣ်အတီၢ်ပူၤန့ၣ် အဝဲဃုထံၣ်န့ၢ်ဝဲဒၣ်လၢ ပှၤသ့ၣ်တဖၣ်လၢ ဘူးကသံလံ ဒီးအဝဲသ့ၣ်ဟဲက့ၤအိၣ်မူဂ့ၤဒီး အဝဲသ့ၣ်တဲပၠးဝဲဒၣ် အဝဲသ့ၣ်တၢ်လဲၤခီဖျိဒီးအတၢ်ထံၣ်သ့ၣ်တဖၣ် ကအိၣ်ဒၣ်အဂၤ 100 ဘျဲၣ်ဘျဲၣ်ညါနီၤ သရၣ်တဂၤန့ၣ်ပာ်ဖျါဝဲဒၣ်နီၤ. ဒီးပမ့ၢ်ကွၢ်လၢအိၣ်ဘှံးနံၤတၢ်မၤလိပူၤဒီး သရၣ်တဂၤန့ၣ် မံၤဒံးဖးထီညါနီၤ ကိးန့ၢ်လၢဖုၣ်အီၤဒ်န့ၣ် ကိးဝဲဒၣ်လၢ Moody Junior သရၣ်တဂၤန့ၣ်ပာ်ဖျါလီၤဖဲအံၤ. ဖဲအဝဲသံကွၢ်ဝဲဒၣ်အခါန့ၣ်နီၤ ဖျါလီၤဂာ်ဝဲဒၣ်လၢ ပှၤသ့ၣ်တဖၣ်အံၤန့ၣ်နီၤ သူၣ်ဖှံသးညီသူၣ်ခုသးခုနီၤ လၢ အဝဲသ့ၣ်အတၢ်လဲၤခီဖျိတခါအံၤနီၤ လၢက့ၤထီၣ်ဘၣ်လၢမူခိၣ်ဧါ တခါခါနီၤ ဒီးလၢအဝဲသ့ၣ်အတၢ်တဲပၠးဖီခိၣ်န့ၣ် ဖျါဝဲဒၣ်လီၤသူၣ်အိၣ်သးအိၣ်နီၤ ဖျါဝဲဒၣ်လၢသပှၢ်ကတၢၢ်လီၤနီၤ. အဃိသတးဒီး အဝဲကွဲးဝဲဒၣ်လံာ်တဘ့ၣ်လၢ life after life နီၤ တၢ်အိၣ်မူဝံၤတၢ်အိၣ်မူတဘ့ၣ်အကိာ်ပူၤလီၤ. ဒီးပူၤကွံာ်နံၣ်သ့ၣ်တဖၣ်စ့ၢ်ကီးနီၤ ပှၤအါဒံအါဂၤန့ၣ် ကွဲးဝဲဒၣ်တၢ်ဂ့ၢ်တခါဃီစ့ၢ်ကီးလီၤ. ဘၣ်ဃးဝဲဒၣ်လၢပှၤသံမ့ၢ်ဝံၤနီၤ အဝဲအိၣ်မူဒံး သ့ၣ်ညါတၢ်ဒံး အဂ့ၢ်ဝဲအိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဟီဒုန့ၣ် ဒ်ပကဲပှၤခရံာ်ဖိအသိးဒီး ပကကွၢ်လီၤက့ၤဝဲလၢလံာ်စီဆှံကိာ်ပူၤ လံာ်စီဆှံတဲပှၤဒ်လဲၣ်, ဒီးပကလူၤပိာ်ထွဲလံာ်စီဆှံအတၢ်တဲပှၤတခီနီၤ. ပကကွၢ်လီၤဖဲလံာ်စီဆှံအိၣ်ယဲၢ်ဆၢဖိနီၤ အဝဲ ယတဖးလၢအထီဘၣ်နီၤ ယကတဲန့ၢ်သုလၢအဖုၣ်လီၤ. ဖဲလၢ 1 စီၤပၤ အခိၣ် 17 ဆၢဖိ 22 တုၤလၢ 24 န့ၣ် တဲဝဲဘၣ်ဃးလၢ ဝံအ့လံယၤတဂၤ လဲၤစံၣ်အိၣ်ကဒၢအသးလၢမုၣ်ကမဲတဂၤဟံၣ်ဒီးအဖိခွါန့ၣ်သံ, ဒီးဖဲန့ၣ်ဝံအ့လံယၤန့ၣ် မၤမူထီၣ်က့ၤဝဲဒၣ် ပှၤမုၣ်ကမဲတဂၤအဖိခွါလီၤ. ဒီးတကးဘၣ်စ့ၢ်ကီး ပကထံၣ်စ့ၢ်ကီးလၢ 2 စီၤပၤ အခိၣ် 4 ဆၢဖိ 34 တုၤလၢ 37 န့ၣ် ဝံအ့လံၡါမၤမူထီၣ်က့ၤဝဲဒၣ် ပှၤၡူန့ၣ်ဖိနီၤ အဒီမါဝၤခံဂၤအဖိခွါ လၢဆါထီၣ်ဒီးသံဝဲဒၣ်စ့ၢ်ကီး အဝဲမၤမူထီၣ်ဝဲစ့ၢ်ကီးလီၤ. ဒီးပကထံၣ်န့ၢ်ဂီၤလၢမးသဲ အခိၣ် 5 ဆၢဖိ 41 တုၤလၢ 43 န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲနီၤ မၤမူထီၣ်က့ၤဝဲဒၣ် ဘူၣ်ဘျီၣ်တခိၣ်တဂၤ လၢအဖိမုၣ်အိၣ် 12 နံၣ်တဂၤသံဝဲအံၤန့ၣ်နီၤ ကစၢ်ယ့ၣ်ၡူးခရံာ်မၤသမူထီၣ်ဝဲစ့ၢ်ကီးလီၤ. ဒီးပကကွၢ်ဒီးလံာ်စီဆှံအဂၤတဆၢလၢလူၤကၣ် အခိၣ် 7 ဆၢဖိ 14 တုၤလၢ 17 န့ၣ်နီၤ ကစၢ်ခရံာ်မၤမူထီၣ်က့ၤဝဲဒၣ် ပှၤမုၣ်ကမဲတဂၤအဖိခွါန့ၣ် ဖဲကစၢ်ယ့ၣ်ၡူးခရံာ်ကလဲၤလၢ ဝ့ၢ်နၤအံၣ်အဆၢကတီၢ်န့ၣ် ထံၣ်ဝဲဒၣ်လၢ ပှၤကလဲၤခူၣ်လီၤပှၤသးစၢ်တဂၤအံၤ မုၣ်ကမဲတဂၤအဖိခွါတဂၤန့ၣ် ကစၢ်ယ့ၣ်ၡူးခရံာ်မၤမူထီၣ်ဝဲဒၣ်စ့ၢ်ကီးလီၤ. ဒီးယိၤဟၣ် အခိၣ် 11 ဆၢဖိ 40 တုၤလၢ 44 ကစၢ်ယ့ၣ်ၡူးခရံာ်မၤသမူထီၣ်က့ၤအဝဲအစီၤလါစရူး လၢအသံတ့ၢ်ဝဲ 4 သီတဂၤစ့ၢ်ကီးလီၤ. ပကဘၣ်သံကွၢ်တၢ်သံကွၢ်လီၤ. ပှၤသံသ့ၣ်တဖၣ်အံၤနီၤ မ့ၢ်အဟဲက့ၤတဲဘၣ်ဃးအဝဲသ့ၣ်တၢ်လဲၤခီဖျိ ဖဲအဝဲသ့ၣ်သံအဆၢကတီၢ်အခါစ့ၢ်ကီးဧါ, အဝဲတၢ်သံကွၢ်ဝဲန့ၣ် ဒီးဘၣ်မနုၤအဃိနီၤ တၢ်စံးဆၢတခါအံၤနီၤ မ့ၢ်အရ့ဒိၣ်လဲၣ်ဟီဒ်န့ၣ်နီၤ လၢလံာ်စီဆှံအပူၤနီၤ ပှၤသံသ့ၣ်တဖၣ်နီၤ တတဲဘၣ်ဃးအဝဲသ့ၣ်အတၢ်လဲၤခီဖျိဖဲအဝဲသ့ၣ်သံအဆၢကတီၢ်နီတထံၣ်ဘၣ်နီၤ. တတဲဘၣ်ဃးအဝဲသ့ၣ်လဲၤထီၣ်ဘၣ်ဆူမူခိၣ်ဘၣ်, တတဲဘၣ်ဃးလၢအဝဲသ့ၣ်လဲၤလီၤဆူမနုၤလဲၣ် လၢရၤပူၤစ့ၢ်ကီးဘၣ်. ဒီးတတဲစ့ၢ်ကီးလၢအဝဲသ့ၣ်ဟးဝ့ၤဝီၤလ့ၣ်အံၤလ့ၣ်အံၤကီးစ့ၢ်ကီးဘၣ်န့ၣ်လီၤ. ဘၣ်ဆၣ်သနာ်က့နီၤ မုၢ်မဆါတနံၤအံၤနီၤ ပှၤတဲဝဲဒၣ်အိၣ်အါမးဘၣ်ဃးဝဲဒၣ် ပှၤသံဝံၤနီၤ က့ၤက့ၤဆူမူခိၣ်နီၤ မ့တမ့ၢ်လၢရၤပူၤဒီး ဟးဝ့ၤဝီၤလၢဆူအံၤဆူနုၤဒီး ဟဲက့ၤဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဖဲအံၤ ပှၤတဂၤဒီး မ့ၢ်သံဝံၤက့ၤထီၣ်လၢမူခိၣ်ဒီး ဘၣ်ဟဲက့ၤဒၣ်က့ၤလၢဟီၣ်ခိၣ်ဒီး လီၤသးအုးဒိၣ်မးစ့ၢ်ကီးလီၤ. ဒီးပှၤတဂၤအံၤဒီး လီၤလၢရၤပူၤဒီး ဟဲက့ၤဂဲၤဆၢထၢၣ်သမူထီၣ်က့ၤဒုးနီၤ လီၤသးခုစ့ၢ်နီၤ ဘၣ်မနုၤအဃိလဲၣ် ကအိၣ်မူက့ၤလၢအဂ့ၤအဝါဒီး ဒ်သိးကတုၤဘၣ်လၢမူခိၣ်ပိာ်မုၣ်စ့ၢ်ကီးလီၤ. ဒီးအဃိဖဲအံၤနီၤ ပမ့ၢ်ဘၣ်ကွၢ်က့ၤသ့ၣ်တဖၣ်လၢပှၤလၢအတဲဒၣ်သ့ၣ်တဖၣ်အံၤန့ၣ်နီၤ အါစုအါဘျီနီၤ ပကတဲဒ်လဲၣ်နီၤ တချုးပမံဘၣ်အခါနီၤ ပဆိကမိၣ်တၢ်မ့ၢ်ဧါနီၤ မံတန့ၢ်ဒီး ပဆိကမိၣ်တၢ်ဒ်အံၤဒ်နုၤဒီး မုၢ်နၤဟီဒီး ပသးလီၤမံသပ့ၤဒီး ပမံကမၤသးထီၣ်ဒ်န့ၣ်မ့ၢ်လီၤ. ဒ်ပဆိကမိၣ်တၢ်အသိးန့ၣ် ပမံမီၢ်တၢ်ယဲနီၤ လူၤပိာ်ထွဲဝဲသးခံဂၤန့ၣ်မ့ၢ်နီၤ ယဲတတဲဘၣ်သးဖဲအံၤ ပှၤလၢအဘူးလၢကသံတ့ၢ်သ့ၣ်တဖၣ်နီၤ ကသံၣ်သရၣ်ကွၢ်လီၤဝဲ ဒီးပှၤကွၢ်လီၤဝဲ ကွၢ်လီၤဝဲလၢပှၤတဂၤလၢတၢ်မုၢ်လၢ်တအိၣ်ဒီးတဟူးတဂဲၤလၢၤဘၣ်, ဆိကမိၣ်သးလၢသံလီၤ. ဘၣ်ဆၣ်သနာ်က့အီၤဒုန့ၣ် အတသံဒံးဘၣ်. အခိၣ်နူာ်န့ၣ် မၤတၢ်မၤဒံး, ခီဖျိခိၣ်နူာ်မၤတၢ်မၤအဖီခိၣ်ဃိန့ၣ် အတၢ်ဆိကမိၣ်သ့ၣ်တဖၣ်န့ၣ် ကဟဲထီၣ်ဝဲတခါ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 ဒီး ဘၣ်သ့ၣ်ဒီးကထံၣ်သကွံာ်ဘၣ်ဝဲဒၣ်မူခိၣ်ဘီမုၢ်အတၢ်မုၢ်လၢ်, ဘၣ်သ့ၣ်ဒီးခီဖျိလၢဖဲအိၣ်ဆူၣ်အိၣ်ချ့ဆၢကတီၢ်ဟးဒီး တပီၤကျဲဘၣ်ဒီး က့ၤဆိကမိၣ်က့ၤဒီးမ့ၢ်ကတုၤလၢရၤပူၤဧါ, ဖျါဝဲန့ၣ်ကန့ၣ်အိၣ်သ့ၣ်သ့ၣ်မးနီၤ. ဘၣ်ဆၣ်က့န့ၣ် ပသ့ၣ်ညါလၢ လံာ်စီဆှံဒု တတဲဘၣ်ပှၤလၢ ပှၤတသံမံဝံၤဒု ကက့ၤဝဲလၢမူခိၣ် ဒီးကဟးဝ့ၤဝီၤလၢဟီၣ်ခိၣ်ချၢ ဒီးကလီၤလၢရၤပူၤဒုနီၤ, လံာ်စီဆှံတဆၢမးန့ၣ် မ့ၢ်လဲၣ် တတဲဝဲဒၣ်ဘၣ်န့ၣ်လီၤ. ဒီးပကထိၣ်သတြီၤက့ၤ လၢလံာ်စီဆှံအတၢ်တဲလီၤ. ပကထံၣ်န့ၣ်လၢယိၤဘးအခိၣ် 3 အဆၢဖိ 11 တုၤလၢ 13 န့ၣ်, စီၤယိၤဘးအတဲဝဲဒၣ်လၢမ့ၢ် ယမ့ၢ်သံလၢအမိၢ်အဟၢဖၢပူၤဒီး အတသ့ၣ်ညါလၢၤတၢ်နီတမံၤဘၣ်နီၤ, တၢ်ကိၢ်တၢ်ဂီၤတအိၣ်လၢၤဘၣ်နီၤ, တၢ်ဆူးတၢ်ဆါတအိၣ်လၢၤဘၣ်လၢအလိၤန့ၣ်ဘၣ်နီၤ. ပထံၣ်ဘၣ်လၢအတၢ်လဲၤခီဖျိတခါအံၤ နးလၢအဂီၢ်နီၤ, ကဘၣ်ကွၢ်ဆၢၣ်မဲာ်ကီကီခဲခဲအဃိန့ၣ် အဆၢမုၢ်လၢ်လၢအကသံလၢနီၢ်ဆံးခါခါလံၤလံၤလံ, မ့ၢ်သံနီၢ်ဆံးခါလံၤလံၤမ့ၢ်လဲၣ် အတသ့ၣ်ညါတၢ်နီတမံၤဘၣ်နီၤ. ဒီးစီၤယိၤဘးတပာ်ဖျါဝဲဒၣ်လၢအမံသံန့ၣ် ကလဲၤဝဲမူခိၣ်ဘီမုၢ် ဒီးကလဲၤလၢရၤပူၤ ဒီးကဟးဝဲ စီၤယိၤဘးတပာ်ဖျါဝဲစ့ၢ်ကီးဘၣ်. စီၤယိၤဘးပာ်ဖျါဝဲလၢမ့ၢ်လဲၣ် အကမံသပ့ၤလီၤ. ကမံဝဲဒၣ်ကခိးဝဲဒၣ်လၢမုၢ်တနံၤန့ၣ် ဖဲကစၢ်ယ့ၣ်ၡူးခရံာ်ဟဲက့ၤလီၤန့ၣ် အကသဂၢၢ်ဘၣ်ဝဲဒၣ်န့ၣ်လီၤ. ပကထံၣ်န့ၢ်အီၤဖဲစ့ၢ်နီၤ စံးထီၣ်ပတြၢၤအခိၣ် 115 နီၤ ဆၢဖိ 17 န့ၣ် တဲဝဲဒ်လဲၣ်နီၤ, ပှၤသံသ့ၣ်တဖၣ်တစံးထီၣ်ပတြၢၤဘၣ်ယွၤဘၣ် တဲဝဲဒၣ်နီၤ. ပှၤစံးထီၣ်ပတြၢၤယွၤသ့န့ၣ် မ့ၢ်ဒၣ်ထဲပှၤလၢအအိၣ်မူသ့ၣ်တဖၣ်လီၤ. ပှၤသံထီၣ်ဒုန့ၣ် မၤတၢ်သ့နီတလိၣ်လၢၤဘၣ်, စံးထီၣ်ပတြၢၤယွၤတသ့လၢၤဘၣ်. မ့ၢ်က့ၤထီၣ်မူခိၣ်ဘီမုၢ်န့ၣ် ကစံးထီၣ်ပတြၢၤကစၢ်ယွၤ, မ့ၢ်လီၤလၢရၤပူၤဒီး ကတဲာ်ကတီၤသီဝဲကစၢ်ယွၤ. အဃိသတးလံာ်စီဆှံတဲလၢမ့ၢ်လဲၣ် တစံးထီၣ်ပတြၢၤကစၢ်ယွၤဒုးခီပညီန့ၣ် တလဲၤတၢ်လီၢ်နီတလိၣ်ဘၣ်. ပကလဲၤက့ၤလၢစံးထီၣ်ပတြၢၤအခိၣ် 146 ဆၢဖိ 4 န့ၣ် အသးဟးထီၣ်ကွံာ် ဒီးကက့ၤဝဲဆူဟီၣ်ခိၣ်, ဒီးအတၢ်ကူၣ်တၢ်ဖးဟးဂူာ်ဟးဂီၤလၢမုၢ်တနံၤဃီဒၣ်လဲာ်န့ၣ်လီၤ. ဖဲအံၤ ပှၤတဂၤလၢမံသံလၢတနံၤညါအတီၢ်ပူၤန့ၣ် ပသ့ၣ်ညါလၢပှၤကခူၣ်လီၤလီၤမိၢ်ပှၢ်န့ၣ် အတၢ်ကူၣ်သ့ကူၣ်ဘၣ်နီၤ အတၢ်သ့ၣ်ညါသ့ၣ်တဖၣ်မ့ၢ်လဲၣ် တအိၣ်လၢၤဘၣ် လီၤမၢ်ကွံာ်ဝဲဒၣ်တဘျီဃီန့ၣ်လီၤ. ဒီးလံာ်စီဆှံဖဲပှၤစံၣ်တဲၤတဲလီၤတၢ်အခိၣ် 9 ဆၢဖိ 10 န့ၣ် တဲဝဲစ့ၢ်နီၤ တၢ်မၤမ့ၢ်ဂ့ၤ, တၢ်ကူၣ်မ့ၢ်ဂ့ၤ, အတၢ်သ့ၣ်ညါမ့ၢ်ဂ့ၤ, တၢ်ကူၣ်သ့မ့ၢ်ဂ့ၤ, တအိၣ်ဘၣ်လၢပျုၤပူၤဖဲနလဲၤတၢ်န့ၣ်ဘၣ်လီၤ. ခီပညီန့ၣ်ဒုး တၢ်မနုၤမးတကဲထီၣ်လိၣ်ထီၣ်လၢၤဘၣ်, မံသံမံဝံၤအီၤဒီးလီၤမၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့နီၤ ပနာ်ကမၣ်တၢ်သ့ ဘၣ်မနုၤအဃိလဲၣ်. ပကထံၣ်န့ၢ်အီၤလၢ 2 ကရံၣ်သူး အခိၣ် 11 ဆၢဖိ 14 န့ၣ်, ဒီးပကမၢကမၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်အကစၢ်ဒၣ်လဲာ် ပျိၤလဲအသးလၢတၢ်ကပီၤအကလူးလီၤ. စီၤပီလူးဟ့ၣ်ပလီၢ်ပှၤလၢမုၣ်ကီၤလံၢ်အနီၢ်ကစၢ်ဒၣ်ဝဲန့ၣ်မ့ၢ်လဲၣ်, ဆီတလဲအသးလီၤဂာ်ဒ်သိးဒီးမူခိၣ်ကလူးလၢအဂ့ၤ, ဒီးဘၣ်သ့ၣ်သ့ၣ်န့ၣ် ပကနာ်ဘၣ်အီၤ ဒီးပကလူၤပိာ်ထွဲဘၣ်အီၤ. ပသ့ၣ်ညါလၢ မုၣ်ကီၤလံၢ်အတၢ်လံၣ်တၢ်လီဝဲအံၤန့ၣ် တမ့ၢ်ထဲလၢခ့ခါဆၢကတီၢ်ခဲအံၤဘၣ်. လီဝဲဒၣ်လၢထံလၢသီလံၤလံၤ, လီန့ၢ်ဝဲမိၢ်ဒိၣ်ပၢ်ဒိၣ်နီၢ်အံၤလၢမ့ၢ်လဲၣ် သံဒီးမ့ၢ်လဲၣ် သုတသံဘၣ်ဘၣ်န့ၣ်, တၢ်ဂ့ၢ်ဝဲအံၤလီၤ. မုၣ်ကီၤလံၢ်န့ၣ်ကသူဝဲဒၣ်အတၢ်စိတၢ်ကမီၤတခါအံၤန့ၣ်လီၤ. ဒ်ပသ့ၣ်ညါအသိးလီၤ. ပှၤအါဂၤစံးဘၣ်ဝဲဒၣ်လၢမ့ၢ်လဲၣ်, လၢအဝဲသ့ၣ်စံးကတိၤတၢ်လၢမ့ၢ်လဲၣ်, အဘူးတံၢ်ဆွေမျိုးလၢအသံသ့ၣ်တဖၣ်န့ၣ်လီၤ. တဲဒၣ်သ့လီၤ. အဝဲန့ၣ်ပှၤအါဂၤကတဲဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၣ်ကီၤလံၢ်အတၢ်လ့ပစီ အစုကဝဲၤလၢအဒိၣ်ကတၢၢ်လီၤ. လၢမုၢ်နံၤခံကတၢၢ်န့ၣ်လီၤ. အဃိ ဒီပုၢ်ဝဲၢ်သ့ၣ်ဧၢ, ဒ်လံာ်စီဆှံတဲပှၤအသိး, မ်ပကနာ်အဂၢၢ်အကျၢၤ. ပှၤကညီတဲပှၤန့ၣ်မ့ၢ်လဲၣ်, အတဂၢၢ်တကျၢၤဘၣ်. ပှၤကညီန့ၣ်လံၣ်အီၣ်တၢ်သ့, လီအီၣ်တၢ်သ့, လံာ်စီဆှံတခါဒုးမ့ၢ်လဲၣ် တလံၣ်အီၣ်တၢ်ဘၣ် တလီအီၣ်တၢ်ဘၣ်, တဲဝဲဘၣ်ဃးဒီးမ့ၢ်လဲၣ်, ကစၢ်ယွၤအဂ့ၢ်လီၤ. အဃိသတးဒီး ဒ်သိးပသုတနာ်ကမၣ်ပှၤဂၤတဂ့ၤ, မုၣ်ကီၤလံၢ်တဂ့ၤန့ၣ်, ယွၤဟ့ၣ်လီၤပှၤလၢလံာ်စီဆှံတဘ့ၣ်အံၤ, မ်ပကဟံးန့ၢ်အီၤ ပကနာ်အီၤဂၢၢ်ဂၢၢ်ကျၢၤကျၢၤ, ဒီးတုၤလၢတၢ်ကတၢၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးဘျီနီၣ်လံ လၢကဘၣ်စံးတိၢ်ဝဲဒၣ်ကစၢ်အကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ် မ့ၢ်ဝဲဒၣ် Tuesday မုၢ် 3 နံၤ ခိၣ်တီမ့ၢ်ဝဲဒၣ် ပှၤသံလိၣ်ထီၣ်ကဒါက့ၤအသးလၢနီၢ်ခိအသီ. ပှၤသူခိၣ်ဖိသ့ၣ်တဖၣ် နာ်ဝဲစ့ၢ်ကီးလၢ သးသမူလၢသံတသ့ဘၣ်, အဝဲအံၤန့ၣ် ဒုးအိၣ်ထီၣ်ဝဲဒၣ်တၢ်ခီၣ်ထံးခီၣ်ဘိ လၢတကးလီၤသးဒီးလံာ်စီဆှံ လၢအမ့ၢ်ဝဲဒၣ် တၢ်သံလိၣ်ထီၣ်ကဒါက့ၤအသး, မ့တမ့ၢ်ဒီး သးသမူတုၤဃီၤဝဲဒၣ်လၢ တၢ်လီၢ်အဂၤဒ်န့ၣ်, တၢ်စူၢ်တၢ်နာ်ဝဲန့ၣ် တကးလီၤသးလၢလံာ်စီဆှံဘၣ်န့ၣ်လီၤ. တၢ်စူၢ်တၢ်နာ်ဝဲအံၤန့ၣ် ဒီးတၢ်ဟံးန့ၢ်အီၤလၢ ဟီၣ်ခိၣ်အတၢ်ဘူၣ်တၢ်ဘါတနီၤန့ၣ်လီၤ. ဒီးအါတက့ၢ်လၢပှၤခရံာ်ဖိသ့ၣ်တဖၣ် နာ်ဝဲစ့ၢ်ကီးလၢ သးသမူလၢသံတသ့ဒံးဘၣ်, ဒီးအဝဲသ့ၣ်သးသမူသ့ၣ်တဖၣ်အံၤန့ၣ် အိၣ်ဆူၣ်ဝဲလၢမူခိၣ် မ့တမ့ၢ်ဘၣ်န့ၣ် က့ၤတုၤဝဲဒၣ်လၢလရာ်ပူၤ ဖဲအဝဲသ့ၣ်သံဝံၤအလီၢ်ခံန့ၣ်လီၤ. ပှၤသ့ၣ်တဖၣ်လၢနာ်ဝဲဒၣ် ဒီးတၢ်ကတၢထီၣ်ကဒါက့ၤလၢအသီဒ်န့ၣ် ဟံးဃာ်ဝဲတၢ်စူၢ်တၢ်နာ်လၢ သးသမူလၢလီၤမၢ်တန့ၢ်ဘၣ်, ဒီးအဝဲသ့ၣ်အတၢ်အိၣ်မူဘၣ်လဲၤခီဖျိဝဲဒၣ်တၢ်သံအတၢ်တရံးသး လၢအမ့ၢ်ဝဲတၢ်ကိးဝဲဒၣ်လၢ ကတၢထီၣ်ဝဲဒၣ်တဘျီဝံၤတဘျီ တဘျီဝံၤတဘျီလၢဟီၣ်ခိၣ်ချၢန့ၣ်လီၤ. ပှၤဟ့ၣ်ဒူနာ်က့န့ၣ် နာ်ဝဲစ့ၢ်ကီးလၢ သးသမူသ့ၣ်တဖၣ်လၢသံတသ့ဘၣ် လၢအဝဲသ့ၣ်ဘၣ်လဲၤခီဖျိဝဲဒၣ် တၢ်ဃုခါစ့ၢ်ကီး လၢအမ့ၢ်ဝဲဒၣ်တၢ်အိၣ်မူလၢထံကျါတဖၣ် ကဒံးဘၣ်ဒီးကဲထီၣ်ဝဲဒၣ်တၢ်မုာ်တၢ်ဘိ, ဒီးကဲထီၣ်ဝဲဒၣ်စ့ၢ်ကီးလၢတၢ်ဖိဃၢ်ထိၣ်ဖိလံၣ်ဖိ, ကဒံးဘၣ်ဒီးဆၣ်ဖိကီၢ်ဖိ, ဒီးပှၤကညီဒၣ်လဲာ် ကဲထီၣ်ဝဲဒ်န့ၣ် လၢခံဒီးအဝဲသ့ၣ်အိၣ်ဘၣ်ဆိးဝဲလၢမူခိၣ်, ဒီးပှၤဟ့ၣ်ဒူသ့ၣ်တဖၣ်အတၢ်စူၢ်တၢ်နာ်ဒ်န့ၣ် ပထံၣ်ဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံတသိၣ်လိပှၤဒ်န့ၣ်ဘၣ်. လံာ်စီဆှံသိၣ်လိပဝဲသ့ၣ်တဖၣ်လၢ ဧ့ၤဘြံၤခိၣ် 9 အဆၢဖိ 27 န့ၣ် စံးဝဲဖဲအံၤလၢ တၢ်ပာ်လီၤဝဲဒၣ်ပှၤကညီလၢကဘၣ်သံဝဲထဲတဘျီဧိၤ ဒိးသန့ၤသးလၢအဝဲသ့ၣ် တူၢ်လိာ်ကစၢ်ခရံာ်ဧါ တတူၢ်လိာ်ဘၣ်န့ၣ်လီၤ. အဝဲသ့ၣ်မ့ၢ်တတူၢ်လိာ်ကစၢ်ခရံာ်ဘၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သံ 20 စုလၢအမ့ၢ်ဝဲဒၣ် တၢ်စံၣ်ညီၣ်ဃၣ်တဘျီဒီးန့ၣ် ပထံၣ်ဘၣ်ဝဲလီၤ. ဧ့ၤဘြံၤခိၣ် 9 အဆၢဖိ 28 ဖဲအံၤတဲဝဲဒၣ် ကစၢ်ခရံာ်ဟ့ၣ်လီၤဝဲဒၣ်အသးသမူဒ်တၢ်လုၢ်တၢ်အသိး, ဒီးဟံးန့ၢ်ဝဲဒၣ်ပှၤကညီ ဒီးအတၢ်ဒဲးဘး, ဒီးကဟးက့ၤကဒီးတဘျီဒီး, ဒီးကစၢ်ခရံာ်မ့ၢ်ဟးက့ၤကဒီးတဘျီန့ၣ် ဒီးကွၢ်ဆၢၣ်မဲာ်ဝဲဒီးတၢ်ဒဲးဘးဘၣ်. မ့မ့ၢ်တခီန့ၣ် ကဟဲစိာ်န့ၢ်ဝဲဒၣ်တၢ်အုၣ်ခီၣ်က့ၤ လၢပှၤကိးဂၤဒဲး ပှၤသ့ၣ်တဖၣ်လၢအိၣ်ခိးကွၢ်လၢ်အခိၣ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ခရံာ်သံဝဲထဲတဘျီဧိၤ, ကစၢ်ခရံာ်မ့ၢ်သံဝဲထဲတဘျီဧိၤန့ၣ်, ဒီးနၤယၤသ့ၣ်တဖၣ်လၢအမ့ၢ်ဝဲပှၤကညီသ့ၣ်တဖၣ်နာ်က့န့ၣ် ကဘၣ်သံဝဲထဲတဘျီဧိၤစ့ၢ်ကီးန့ၣ်လီၤ. ဒီးအလီၢ်တအိၣ်လၢပကဘၣ်နာ်ဝဲဒၣ်လၢပှၤကညီသံဝံၤကတၢထီၣ်လၢအဂၤ, ဒီးသံဝံၤကတၢထီၣ်ဒ်န့ၣ် တဘျီတဘျီန့ၣ် အလီၢ်တအိၣ်ဘၣ်န့ၣ်လီၤ. ဒီးအလီၢ်တအိၣ်စ့ၢ်ကီးလၢပကနာ်ဝဲဒၣ်စ့ၢ်ကီး ဒီးပကတူၢ်လိာ်ဝဲဒၣ် ဒီးတၢ်စူၢ်တၢ်နာ်လၢအမ့ၢ်ဝဲဒၣ်တၢ်ကတၢထီၣ်တခါအံၤ အလီၢ်တအိၣ်ဘၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢ လံာ်စီဆှံ 1 သ့းစလနံ ခိၣ် 4 ဆၢဖိ 14 နာ်က့န့ၣ် စံးဝဲစ့ၢ်ကီး, ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ခရံာ်သံဒီးဂ့ၤဆၢထၢၣ် ဒ်န့ၣ်အသိးန့ၣ်, ယွၤ ကကိးဂ့ၤဆၢထၢၣ်ကဒါက့ၤ ပှၤသ့ၣ်တဖၣ်လၢမံမုာ်လၢခရံာ်ပူၤ စံးတၢ်န့ၣ် ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ဒီးသံသ့ၣ်တဖၣ်န့ၣ်, ဖဲန့ၣ်ယွၤကဟ့ၣ်ဝဲအခွဲးလၢကဂ့ၤဆၢထၢၣ်က့ၤဝဲအတၢ်ဟးက့ၤလီၤ 20 စုန့ၣ်လီၤ. ပဘၣ်နၢ်ပၢၢ်ဝဲဒၣ်လၢ တၢ်ဂ့ၤဆၢထၢၣ်လၢအမ့ၢ်ဝဲဒၣ်တၢ်ကတၢထီၣ်တခါအံၤန့ၣ်, တကးဒံးဘၣ်ဒီး တၢ်အိၣ်မူလၢတရံးသး သံဝံၤတဘျီဝံၤတဘျီ ကဲထီၣ်အံၤလၢဆၣ်ဖိကီၢ်ဖိ ကဲထီၣ်အံၤလၢတၢ်မုာ်တၢ်ဘိ တၢ်သ့ၣ်တဖၣ်န့ၣ် လ့ၤတက့ၢ်တအိၣ်ဘၣ်န့ၣ်လီၤ. ပဘၣ်သ့ၣ်ညါ တုၤမ့ၢ်လၢပှၤကညီသံဝံၤလီၢ်ခံန့ၣ် အဝဲသ့ၣ်အိၣ်ဒံးလၢတၢ်သးခိၣ်ပူၤ တလဲၤတက့ၤနီတဘျီဘၣ်. အိၣ်ဝဲတုၤအခါလၢ ကစၢ်ခရံာ်အတၢ်ဟးက့ၤလီၤ 20 စုန့ၣ်လီၤ. ကစၢ်ခရံာ်မ့ၢ်ဟးက့ၤလီၤ 20 စုန့ၣ် ကဟဲစိာ်န့ၢ်ဝဲသ့ၣ်တဖၣ် လၢတၢ်ဂ့ၤဆၢထၢၣ် ကဒံးဘၣ်ဒီး တုၤအခါဖဲန့ၣ်အလီၢ်ခံ ကအိၣ်ဘၣ်ဒီး ကစၢ်ခရံာ်လီၤထိးလီၤယိာ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲသ့ၣ်တဖၣ် ကိးနီၢ်ဒဲးထူးထီၣ်န့ၣ်တက့ၢ်. တၢ်ဘျုးလီၤ. ဂ့ၤလံ ခဲအံၤပကလဲၤဆူမုၢ်လွံၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်ဆဲးကျိးဒီးပှၤသံအကလၤ ဒ်သိးကတဲန့ၢ်ပှၤတၢ်ကမၤသးဆူညါအဂီၢ်ဒီး တၢ်ဘါမိၢ်ပၢ်ဖံဖု. တၢ်စူၢ်တၢ်နာ်တခါအံၤန့ၣ် အကါဒိၣ်ဝဲဒၣ်လၢပှၤသုးခိၣ်ဖိအဂီၢ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်နာ်ဝဲဒၣ်လၢ မိၢ်ပၢ်ဖံဖုလၢအသံတ့ၢ်သ့ၣ်တဖၣ်န့ၣ် အကဲဝဲဒၣ်ဟံၣ်ဖိဃီဖိဒ်လီၤ. အဝဲသ့ၣ်နာ်ဝဲဒၣ်လၢ အဖံဖုတၢ်ဆိကမိၣ်ဒီးအတၢ်စူၢ်တၢ်နာ်ဒီးတၢ်ထံၣ် တၢ်လၢညါသ့ၣ်တဖၣ်န့ၣ် အရ့ဒိၣ်ဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. တမ့ၢ်ထဲန့ၣ်လၢပှၤသုးခိၣ်ဖိတၢ်စူၢ်တၢ်နာ်ဘၣ်, လၢပခရံာ်ဖိတၢ်အိၣ်ဖှိၣ်ဒီဒူၣ်သ့ၣ်တဖၣ်အပူၤနာ်က့န့ၣ် ပမ့ၢ်နာ်လၢပှၤတဂၤအသံ မ့ၢ်အိၣ်ဒီးအကလၤလၢအတသံဘၣ်တခါ, ဒီးအိၣ်ဒီးအကလၤလၢအတူၢ်ဘၣ်တၢ်နၢ်ပၢၢ်တၢ်တခါန့ၣ်ဒီး အကဲဝဲဒၣ်တၢ်လူၤပျံၤလီၤဖုးလၢပဂီၢ်န့ၣ်လီၤ. အတဘၣ်လီၤပိာ်ထွဲလိာ်သးဒီးလံာ်စီဆှံတၢ်သိၣ်တၢ်သီဘၣ်. တၢ်မၤလိတနံၤညါအံၤန့ၣ် အဟ့ၣ်ပှၤတၢ်အဒိတခါ ပကထံၣ်န့ၢ်အီၤဖဲ 1 ၡမူၤအ့လး 28 အဆၢဖိ 3 တုၤလၢ 25 န့ၣ် ကဲဝဲဒၣ်စီၤစီလူးအတၢ်ဂ့ၢ်တၢ်ကျိၤလီၤ. စီၤစီလူးန့ၣ် ခီဖျိလၢအတဒိကနၣ်ယွၤအကလုၢ်ဘၣ်အဃိန့ၣ်ဒီး ယွၤညိကွံာ်အီၤန့ၣ်လီၤ. ဒီးစီၤၡမူၤအ့လးသံဝဲဒၣ်, ဒီးတုၤမ့ၢ်လၢ စီၤစီလူးထံၣ်ဝဲဒၣ်လၢအဒုၣ်အဒါသ့ၣ်ဟဲသဂၢၢ်အီၤန့ၣ်ဒီး အဝဲဃုယွၤန့ၣ်လီၤ. ဘၣ်ဆၣ်သနာ်က့ ယွၤတစံးဆၢအီၤဘၣ်, စီၤၡမူၤအ့လးနာ်က့တအိၣ်မူလၢၤဘၣ်. လၢတၢ်န့ၣ်အဃိန့ၣ် အဝဲဃုထီၣ်ကျဲဒ်လဲၣ်ဃီလဲၣ်န့ၣ်, လဲၤဃုထီၣ်ကျဲဝဲဒၣ်လၢ ကလဲၤထံၣ်လိာ်သးဒီးစီၤၡမူၤအ့လးအကလၤန့ၣ်လီၤ. ပမ့ၢ်ကွၢ်ဖဲ 3 မိၤၡ့ 19:31, 3 မိၤၡ့ 20 အဆၢဖိ 6 ဒီးအဆၢဖိ 27, ဒီး 5 မိၤၡ့ 18 အဆၢဖိ 9 တုၤလၢ 14 န့ၣ် ယွၤတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် သုကဘၣ်မၤဟးဂီၤက့ၤ ပှၤလၢအဆဲးကျိးလိာ်သးဒီးပှၤသံအကလၤ, ဒီးပှၤလၢအမဲာ်ထံၣ်ဝံ, ဒီးပှၤလၢအပံးပံး, ဒီးပှၤကတိၤတၢ်ကသွံဒံ, စံးတၢ်န့ၣ် ပှၤလၢအမၤတၢ်ဝံတၢ်ကလၤသ့ၣ်တဖၣ်န့ၣ်လီၤ. သုကဘၣ်ကွံာ်သံဒီးလၢန့ၣ်လီၤ. သုတဘၣ်ပာ်လၢသုကီၢ်ပူၤဘၣ်. အဝဲသ့ၣ်ကလဲၤန့ၣ်လၢကီၢ်ကနၤဟၣ်ပူၤလီၤ. ဒီးယွၤတဲဝဲဒၣ်ဒ်လဲၣ်ဃီန့ၣ် သုကဘၣ်နီၤဟးထီၣ်ပှၤသ့ၣ်တဖၣ်န့ၣ် သုကဘၣ်မၤဟးဂီၤပှၤသ့ၣ်တဖၣ်န့ၣ်လီၤ. လၢနသုကကျါမးန့ၣ် ပှၤလၢအမ့ၢ်မၤတၢ်တရၢန့ၣ်န့ၣ် သုကဘၣ်ကွံာ်သံအီၤဒီးလၢန့ၣ်လီၤ. ခဲခဲအံၤဒ်န့ၣ် စီၤစီလူး အထီၣ်စီၤပၤခါန့ၣ် အမၤဒ်သိးဒီးယွၤနဲၣ်လီၤအီၤလီၤ. ဘၣ်ဆၣ်သနာ်က့ တုၤမ့ၢ်အကဲထီၣ်စီၤပၤတတီၤဖိဘျီဒ်န့ၣ် အဝဲတကနၣ်လၢယွၤကလုၢ်ယွၤကထါလၢၤဘၣ်. ဒီးဖဲန့ၣ် ဖဲ 1 ၡမူၤအ့လး 28 အီၤဒ်န့ၣ် ခီဖျိလၢယွၤညိကွံာ်အီၤအဃိန့ၣ်ဒီး အဝဲဃုဝဲဒၣ်တၢ်မၤစၢၤလၢယွၤအအိၣ်ဒီးယွၤအဝံသ့ၣ်တဖၣ်အအိၣ်န့ၣ်လီၤ. ဖဲအလဲၤလီၤလၢတၢ်လီၢ်တခါန့ၣ် အမံၤဝဲဒၣ်လၢ Endor တၢ်မုၣ်ပှၢ်တဂၤအံၤန့ၣ် မ့ၢ်ပှၤတဂၤလၢအမၤဝဲဒၣ်တၢ်ဝံတၢ်ကလၤန့ၣ်လီၤ. စံးတၢ်န့ၣ် အဝဲဆဲးကျိးလီၤပှၤသံအကလၤသ့ၣ်တဖၣ်န့ၣ်လီၤ. ဒီးဖဲအလဲၤလၢပှၤမုၣ်ပှၢ်တဂၤအံၤအအိၣ်အခါန့ၣ် ပှၤမုၣ်ပှၢ်တဂၤအံၤသံကွၢ်အီၤ, နအဲၣ်ဒိးထံၣ်မတၤတဂၤ, အတဲဝဲဒၣ် ယအဲၣ်ဒိးထံၣ်ဘၣ်သးစီၤၡမူၤအ့လး. တုၤမ့ၢ်လၢပှၤမုၣ်ပှၢ်တဂၤန့ၣ် အထံၣ်တၢ်ကလၤဘျီ တဲဝဲဒၣ်ဒ်လဲၣ်ဃီလဲၣ်, ယထံၣ်တၢ်ကလၤ, ဒီးစီၤစီလူးန့ၣ်သံကွၢ်အီၤ မ့ၢ်နထံၣ်မတၤတဂၤလဲၣ်. ဒီးခီဖျိလၢအအဲၣ်ဒိးထံၣ်စီၤၡမူၤအ့လးအဃိန့ၣ်ဒီး တၢ်မုၣ်ပှၢ်တဂၤတဲဝဲဒၣ် စီၤၡမူၤအ့လး, ဒီးသံကွၢ်ဝဲဒၣ်အမၤသးဒ်လဲၣ်ဃီလဲၣ်, အမ့ၢ်တထံၣ်ဘၣ်လၢအမဲာ်ဒံးဘၣ်. ပှၤမုၣ်ပှၢ်တဂၤအံၤတဲဝဲဒၣ်ဒ်လဲၣ်ဃီလဲၣ်, အိၣ်ဒီးတၢ်ကဲညါတက့ၢ်. မ့မ့ၢ်ယန့ၣ် မ့ၢ်စီၤၡမူၤအ့လးလီၤ. ဒီးဖဲန့ၣ် မုၣ်ကီၤလံၢ်န့ၣ် သူဝဲဒၣ်ပှၤမုၣ်ပှၢ်တဂၤအံၤ, တဲဝဲဒၣ်တၢ်ကစီၣ်လၢ ယွၤတဲတ့ၢ်အီၤတခါန့ၣ်လီၤ. ယွၤတဲအီၤဒ်လဲၣ်ဃီလဲၣ်, နတဒိကနၣ်ယကလုၢ်ဘၣ်အဃိန့ၣ်လီၤ, ယတကနၣ်ဃုာ်နၤလၢၤဘၣ်. ဖဲအံၤနာ်က့န့ၣ် မုၣ်ကီၤလံၢ်နာ်က့က့ၤသူဝဲဒၣ်တၢ်ကတိၤတခါန့ၣ်လီၤ. မုၣ်ကီၤလံၢ်န့ၣ် သ့ၣ်ညါတၢ်အိၣ်သးခဲလၢာ်ခဲဆ့လီၤ. အက့ၤသူဝဲဒၣ်တၢ်ကတိၤတခါအံၤ ခီဖျိလၢနတဒိကနၣ်ယွၤအကလုၢ်ဘၣ်အဃိန့ၣ်ဒီး ယွၤညိကွံာ်နၤ, ခဲမုၢ်ဆ့ၣ်လဲၤထီၣ်ဒုးဒၣ် နကအိၣ်ဒီးယၤ. စီၤၡမူၤအ့လးသံဝဲဒၣ်လံဒီး သံလံ. ခဲမုၢ်န့ၣ် စီၤစီလူးနာ်က့အကသံလီၤမ့ၢ်ဧါနီၤ. ပမ့ၢ်ကွၢ်လၢအကတၢၢ်န့ၣ် ပထံၣ်ဘၣ်စီၤစီလူးတၢ်အိၣ်မူန့ၣ်ဟးဂီၤဝဲဒၣ်န့ၣ်လီၤ. ပကကွၢ်ဃီၤလံာ်စီဆှံတဆၢ, ပကထံၣ်န့ၢ်အီၤဖဲယၡါယၤ 8 အဆၢဖိ 19 ဒီး 20 န့ၣ်, ဒီးတုၤပှၤစံးဘၣ်သု, ဃုတၢ်လၢပှၤအိၣ်ဒီးပှၤသံအကလၤ, ဒီးပှၤလၢအမဲာ်ထံၣ်ဝံ, ပှၤလၢအပံးပံး, ဒီးပှၤကတိၤတၢ်ကသွံဒံ, ဒီးစံးသုဝဲ, နီၢ်နီၢ်ဃီန့ၣ် လံာ်စီဆှံတဆၢအံၤန့ၣ် အကတၢၢ်ဖဲဖဲအံၤ, ဒီးဝံယၡါယၤစဲးသံကွၢ်ဝဲဒၣ်တၢ်သံကွၢ်ခံခါန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပှၤကညီကျိာ်အီၤဒ်န့ၣ် အတဖျါဝဲဒၣ်ဘၣ်. အဖျါဝဲဒၣ်လၢ ပှၤအိၣ်ဒီးအသံအကလၤ ဒီးပှၤလၢအမဲာ်ထံၣ်ဝံသ့ၣ်တဖၣ်န့ၣ် စံးဘၣ်ပှၤ, အလံာ်သးကဲန့ၣ်ဃီ နီၢ်နီၢ်ဃီဒ်တမ့ၢ်ဘၣ်နီၤ. ဝံယၡါယၤတဲဝဲဒၣ်တၢ်ကတိၤဝံၤဖဲဖဲန့ၣ်ဒီး အစဲးသံကွၢ်ဝဲတၢ်သံကွၢ်ခံခါ, တဲဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤဂီၢ်မုၢ်ကဃုဘၣ်တၢ်လၢအကစၢ်အအိၣ်န့ၣ် တမ့ၢ်ဘၣ်ဧါ. သုကဘၣ်ဃုတၢ်လၢယွၤအအိၣ်န့ၣ် တမ့ၢ်ဘၣ်ဧါ. တမ့ၢ်ဃုတၢ်လၢပှၤအဂုၤအဂၤအအိၣ်ဒီး တမ့ၢ်လၢပကန့ၢ်ဘၣ်တၢ်စံးဆၢလၢအမ့ၢ်အတီဘၣ်. ဒီးတၢ်သံကွၢ်ခံခါတခါလၢဝံယၡါယၤသံကွၢ်န့ၣ်, တၢ်ဘၣ်ဃးဒီးပှၤမူန့ၣ် ကဃုဘၣ်တၢ်လၢပှၤသံအအိၣ်ဧါ. ပှၤလၢအမူန့ၣ် ကလဲၤသံကွၢ်တၢ်လၢပှၤလၢအသံအအိၣ်ဧါ. ပှၤလၢအသံန့ၣ် တသ့ၣ်ညါလၢၤတၢ်နီတမံၤလၢၤ. ပမ့ၢ်လဲၤသံကွၢ်တၢ်လၢပှၤသံအအိၣ်န့ၣ်ဒီး ပကန့ၢ်ဘၣ်တၢ်မနုၤလဲၣ်. ပကန့ၢ်ဘၣ်တၢ်စံးဆၢလၢမုၣ်ကီၤလံၢ်အအိၣ်လီၤ. ဒီးလၢအဆၢဖိ 20 န့ၣ် ဃုတၢ်လၢတၢ်သိၣ်တၢ်သီအအိၣ်န့ၣ်တက့ၢ်. မ့ၢ်တကတိၤဘၣ်ဒ်တၢ်ကတိၤန့ၣ်အသိးဘၣ်ဒီး မ့ၢ်လၢမုၢ်ဆ့ၣ်တၢ်ကပီၤတအိၣ်ဘၣ်လၢအပူၤဘၣ်လီၤ. ပှၤတဂၤအံၤ ဘၣ်သ့ၣ်သ့ၣ် အကတဲတၢ်လၢအဘၣ်ဃးဒီးနတၢ်အိၣ်မူလၢအပူၤကွံာ်သ့ၣ်တဖၣ်, ဒီးကတဲဝဲစ့ၢ်ကီးတၢ်လၢတၢ်ကမၤသးလၢခါဆူညါသ့ၣ်တဖၣ်န့ၣ်လီၤ. အဘၣ်တဘၣ်ဒီး ပဖဲအံၤပတတဲဘၣ်. ဘၣ်သ့ၣ်သ့ၣ်ပှၤတဂၤအံၤန့ၣ် ကအိၣ်ဒီးတၢ်စိတၢ်ကမီၤလၢကနီၤဟးထီၣ်က့ၤတၢ်ဝံတၢ်နါ, ဒီးမၤတၢ်ဒိၣ်ဒိၣ်မုၢ်မုၢ်လၢပှၤကညီမၤဝဲဒၣ်တသ့ဘၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ဝံယၡါယၤစံးဝဲဒၣ်ဒ်လဲၣ်ဃီလဲၣ်န့ၣ် ထိၣ်အဝဲသ့ၣ်တၢ်အိၣ်မူဒီးလံာ်စီဆှံအနီၣ်ထိၣ်, အမ့ၢ်တအိၣ်မူဒ်လံာ်စီဆှံတၢ်စံးပာ်ဒီးအတၢ်သိၣ်တၢ်သီဘၣ်န့ၣ်ဒီး မုၢ်ဆ့ၣ်အတၢ်ကပီၤတအိၣ်လၢအပူၤဘၣ်. စံးတၢ်န့ၣ် တၢ်မ့ၢ်တၢ်တီတအိၣ်လၢအပူၤဘၣ်န့ၣ်လီၤ. ယနာ်ယဲလၢ ပကဆိမိၣ်ဆိၣ်ဂ့ၤယွၤကလုၢ်ယွၤကထါ, ဒီးလူၤမၤပိာ်ထွဲဒ်ယွၤအတၢ်နဲၣ်လီၤန့ၣ်လီၤ. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိအခိၣ်တီန့ၣ် တၢ်ကဲဒိးပှၤဂၤတဖၣ်ဒီးပှၤဂၤတၢ်အိၣ်သးတဖၣ်. ဖဲမုၢ်ယဲၢ်နံၤအံၤ တဲပှၤလၢတၢ်ကဲဒိးပှၤဂၤတခါအံၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်တၢ်ဖံးတၢ်မၤတခါလၢ ပှၤလၢအဒုးဂဲၤဆၢထၢၣ်လီၤက့ၤပှၤသံအကလၤ, ပှၤလၢမၤဒီးအမၤမုၣ်ကီၤလံၢ်တၢ်ဖံးတၢ်မၤလၢအမ့ၢ်ဝဲဒၣ် အဝဲဒုးကတိၤက့ၤပှၤသံသ့ၣ်တဖၣ်အကလၤ ဒီးဟဲဒုးထံၣ်သးဒီးပှၤဟံၣ်ဖိဃီဖိ. တၢ်ဝဲတၢ်ဒဲးဘးသ့ၣ်တဖၣ်အံၤ ပမ့ၢ်တပလီၢ်သးဘၣ်န့ၣ် ပကလိးလၢတၢ်လ့ပစီညီညီဖိလီၤ. ဘၣ်မနုၤဃိလဲၣ်န့ၣ် ပဆိကမိၣ်ဘၣ်နီၤ, ပမ့ၢ်ပှၤလၢပသံ ပှၤလၢပအဲၣ်တဂၤ ဒီးပထံၣ်က့ၤတဲဒၣ်ဒီးပှၤန့ၣ် ဆိကမိၣ်နီၤ ပကသးခုနီၤ. အဃိန့ၣ် ပကလိးလၢတၢ်လ့ပစီပူၤလီၤနီၤ. အဃိန့ၣ် တၢ်ဝဲအံၤန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲယဲနီၤ. စီၤပီလူးတဲဝဲဒ်လဲၣ်န့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် အ့းဖ့းစူး အဆၢဒိၣ် 6 အဆၢဖိ 12 ဘၣ်မနုၤဃိလဲၣ်န့ၣ် တၢ် တၢ်ဒဲးဘးတခါလၢမုၣ်ကီၤလံၢ်တၢ်လ့ပစီတခါအံၤန့ၣ် တမ့ၢ်တၢ်ယိယိဖိတခါဘၣ်နီၤ. ပမ့ၢ်ကွၢ်လၢအ့းဖ့းစူး အဆၢဒိၣ် 6 အဆၢဖိ 12 တဲဝဲဒ်လဲၣ်န့ၣ်, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်အစိအကမီၤ, ဒီးအအံၤတဃၣ်အတၢ်ခံးအကစၢ်တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အခီပညီန့ၣ်နီၤ အဲၣ်ဒိးတဲဝဲဒၣ်လၢ တမ့ၢ်တၢ်မုၣ်ကီၤလံၢ်တၢ်လ့ပစီတခါအံၤ တမ့ၢ်ယိယိဝဲနီၤ, မ့ၢ်ဝဲဒၣ်မုၣ်ကီၤလံၢ်ဖးဒိၣ်အတၢ်ဖံးတၢ်မၤအဃိန့ၣ် ပဘၣ်ပလီၢ်ပသးနီၤ. ဆိကမိၣ်ဝဲနီၤ, ပဟံၣ်ဖိဃီဖိလၢပအဲၣ် ပှၤပတံၤဖိသကိးဖိလၢပအဲၣ်တဂၤ မ့ၢ်ဟဲက့ၤတဲဒၣ်ဒီးပှၤ, ဒီးသ့ၣ်ညါဝဲဒၣ်, သ့ၣ်ညါအတၢ်ဂ့ၢ်တၢ်ကျိၤ အတၢ်ခူသူၣ်လၢနၤဒီးအဝဲခံဂၤလီၤသ့ၣ်ညါ, ဒီးနဆိကမိၣ်ဝဲ ပတနာ်ယၤ, ပကနာ်နီၤ. ဘၣ်မနုၤဃိလဲၣ်န့ၣ် ပှၤတၢ်ဂ့ၢ်တခါအံၤ ပှၤတသ့ၣ်ညါနီတဂၤ, ပှၤသ့ၣ်ညါဒၣ်နၤဒီးအီၤခံဂၤဒီး အဝဲအသံအကလၤမ့ၢ်ဟဲက့ၤတဲဘၣ်နၤန့ၣ်ဒုး ပကကနၣ်လီၤနီၤ. အဂၤတခါန့ၣ် ပကဆိကမိၣ်ဝဲ ဟံၣ်ဖိဃီဖိတဒူၣ်လၢဟံၣ်ဖိဃီဖိတဂၤသံဝဲ, ဒီးသူၣ်အုးသးအုးဒီး တအဲၣ်ဒိးမုၢ်လၢ်လၢအသံဒံးဘၣ်. အဃိန့ၣ် မ့ၢ်ဟဲက့ၤတဲတၢ်ဒီးအီၤန့ၣ် အသးတမုာ်ယၤနီၤ. ဘျီန့ၣ် ဟဲက့ၤဟ့ၣ်ဘါဟံၣ်ဖိဃီဖိ ဒီးအဝဲသ့ၣ်ကဆိကမိၣ်ဝဲလၢနီၢ်ကီၢ်ကီၢ်လီၤနီၤ. နာ်က့န့ၣ် ပဘၣ်ပလီၢ်ပသးတခါလၢ ပကဘၣ်သ့ၣ်ညါတခါဒံး လၢမုၣ်ကီၤလံၢ်တၢ်လ့ပစီတခါအံၤ မ့မ့ၢ်ပှၤလၢအဆၢထၢၣ်လၢယွၤတၢ်မ့ၢ်တၢ်တီအပူၤ, လၢအတၢ်စူၢ်တၢ်နာ်ဒိးသန့ၤအသးလၢလံာ်စီဆှံအပူၤအံၤနီၤ, မုၣ်ကီၤလံၢ်လ့ပစီတန့ၢ်ဘၣ်နီၤ. ပကဘၣ်ဆၢထၢၣ်ဂၢၢ်ကျၢၤကျၢၤလၢပတၢ်နာ် လၢအမ့ၢ်ဝဲဒၣ်တၢ်နာ်တခါလၢအမ့ၢ်ဝဲဒၣ်ပှၤသံန့ၣ် သံဒၣ်လၢတၢ်သွၣ်ခိၣ်အပူၤလီၤနီၤ. ပကဘၣ်ဆၢထၢၣ်လၢတၢ်နာ်တခါအံၤ ဂၢၢ်ဂၢၢ်ကျၢၤကျၢၤလီၤနီၤ. ပှၤသံန့ၣ် ကတိၤတၢ်တသ့လၢၤဘၣ်နီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်လၢ ပကဘၣ်တြီဆၢပဒၢးတၢ်တခါအံၤဒ်လဲၣ်န့ၣ် ပမ့ၢ်ကွၢ်လၢအ့းဖ့းစူးအဆၢဒိၣ် 6 အဆၢဖးဒိၣ်ဖဲန့ၣ်နီၤ, ဒီးတဆၢန့ၣ်အသိၣ်လိပှၤလၢပကဘၣ်မၤဒ်လဲၣ်ဒ်လဲၣ်နီၤ. ဖဲန့ၣ် ပကဖးဖဲအ့းဖ့းစူးအဆၢဒိၣ် 6 ဆၢဖိ 11 န့ၣ်, သိးထီၣ်ယွၤအစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်နီၤ. ဖဲအ့းဖ့းစူးအဆၢဒိၣ် 6 အဆၢဖိ 13 စ့ၢ်ကီးတဲဝဲလၢ ပဘၣ်ဟံးန့ၢ်ယွၤအစုကဝဲၤခဲလၢာ် ဒ်သိးဝဲလၢမုၢ်နံၤအခဲန့ၣ် ပဆၢထၢၣ်ကန့ၢ်ဝဲန့ၣ် ပကဘၣ်ဟံးဃာ်ဝဲဒၣ်ယွၤအစုကဝဲၤလီၤ. ယွၤအစုကဝဲၤစံးတၢ်န့ၣ်မ့ၢ်မနုၤလဲၣ်နီၤ. လံာ်စီဆှံတဲဝဲလၢပကဘၣ်သိးထီၣ်ယွၤအစုကဝဲၤလီၤ. ပမ့ၢ်ကွၢ်ဖဲအ့းဖ့းစူးအဆၢဒိၣ် 6 အဆၢဖိ 11 တုၤလၢ 18 န့ၣ် ပကထံၣ်ဘၣ်လီၤယွၤအစုကဝဲၤ မ့ၢ်ဝဲဒၣ် ပကဘၣ်ကံၢ်တူာ်ပယီၢ်ဒ့ ဒီးတၢ်မ့ၢ်တၢ်တီ, ဖျီၣ်ထီၣ်ပခီၣ်ဒီးတၢ်သးခုကစီၣ်ဘၣ်ဃးတၢ်ဃူတၢ်ဖိး, ဟံးဃာ်တၢ်နာ်အကတီၢ်, ဟံးထီၣ်သးအနာ်လၢအမ့ၢ်ယွၤအကလုၢ်ကထါ, ဒီးအကတၢၢ်န့ၣ် ပဘၣ်ဘါထုကဖၣ်ဆိးသီ ဒီးဃ့တၢ်လၢယွၤတဘိယူၢ်ဃီလီၤ. အန့ၣ်မးဒီး ပခီဖျိဝဲဒၣ်မုၣ်ကီၤလံၢ်အတၢ်လ့ပစီဝဲကန့ၢ်လီၤနီၤ. အဃိန့ၣ် ပကဘၣ်ဆၢထၢၣ်လၢပတၢ်နာ်, ဒီးပကဘၣ်ဃ့တၢ်လၢယွၤ, ဒီးပကဘၣ်ဟံးထီၣ်ယွၤအစုကဝဲၤ, ဒီးပကဘၣ်မၤလိအါလီၤယွၤအကလုၢ်ကထါစ့ၢ်ကီးလီၤနီၤ. အဃိန့ၣ် ယအဲၣ်ဒိးဃ့ကညးလၢဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလၢ ပကက့ၤမၤလိ, ဒီးဖးအါလီၤဝဲဒၣ်ဖဲအ့းဖ့းစူးအဆၢဒိၣ် 6 အဆၢဖိ 10 တုၤလၢ 18 န့ၣ်နီၤ. ကသိၣ်လိသီလိပှၤလၢပကဘၣ်အိၣ်ကတဲာ်ကတီၤသးလၢ တၢ်မုၢ်နံၤအအၢသီဒ်အမ့ၢ်မုၣ်ကီၤလံၢ်တၢ်လ့ပစီတခါအံၤဒ်လဲၣ်နီၤ. အန့ၣ်မးဒီး ပကပူၤဒၣ်ဒီးမုၣ်ကီၤလံၢ်အတၢ်လ့ပစီသ့ၣ်တဖၣ်လီၤနီၤ. တၢ်ဘျုး. ပစံးဘျုးဘၣ်ဝဲပှၤကိးဂၤဒဲးလၢ ဟ့ၣ်နီၤခီလီၤတကးဒံးဘၣ်ဒီးသိၣ်လိနဲၣ်လိဝဲဒၣ် အိၣ်ဘှံးနံၤတၢ်မၤလိ လၢတနွံညါအတီၢ်ပူၤ ကိးဂၤဒဲး ပစံးဘျုးဘၣ်အဝဲသ့ၣ်န့ၣ်လီၤ. ဒီးပကွဲမုာ်သုကိးနီၢ်ဒဲးစ့ၢ်ကီးလၢ လၢခံတနွံဒ်သိးလၢသုကမၤလိသကိးတၢ်ဒီးပှၤ လၢအိၣ်ဘှံးနံၤတၢ်မၤလိအဆၢကတီၢ်, လၢခံတနွံအိၣ်ဘှံးနံၤတၢ်မၤလိခိၣ်တီ မ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်အတၢ်ထံၣ်ဘၣ်ဃးဒီးလံာ်စီဆှံ, တၢ်မၤလိ 12 ခိၣ်တီမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်အတၢ်ထံၣ်ဘၣ်ဃးဒီးလံာ်စီဆှံ, ဒီးပကထံၣ်လိာ်သးလၢခံတနွံ, ဒီးပကွဲမုာ်သုကိးနီၢ်ဒဲးစ့ၢ်ကီးလၢ အိၣ်ဘှံးတၢ်မၤလိကတီၢ် ဒ်သိးလၢ ပကမၤလိသကိးဝဲဒၣ်ကစၢ်ကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးနီၢ်ဒဲးထူးကတီၢ်, မ့ၢ်ယတၢ်ထုကဖၣ်ဆၢဂ့ၤဆၢဝါသုကိးနီၢ်ဒဲးန့ၣ်လီၤ. တၢ်ဘျုး.